ထီၣ်ဘၣ် MIT လီၤ. MIT ယထီၣ်သၢနံၣ် 2012 နံၣ် ယကဖျိထီၣ်လၢလါ March ဘျီခီန့ၣ် လါ December န့ၣ် ဖဲန့ၣ်အခါ ပစးထီၣ်သူဝဲဒၣ် Gtalk ရှဲတၢ်ရှဲမး, Gtalk ရှဲတၢ်ရှဲ email ရှဲတၢ်ခီန့ၣ် ယကွၢ်ယ email ဖုတဘျီခီန့ၣ် ပှၤဆှၢလီၤန့ၢ်ယၤ form တဘျုး ပှၤဆှၢလီၤန့ၢ်ယၤ form တဘျုးဘျီခီန့ၣ် ယတဖျိဒံးဘၣ်နီၤ M.Div တဲဝဲဒၣ် နကဘၣ်လဲၤထီၣ်ကၠိလၢ Philippines ဟါ, ယသးန့ၣ် မၤဒ်လဲၣ်တမံၤပူၤ, ယကြၢးမ့ၢ်ယတကြၢးလဲၣ် ယကြၢးမ့ၢ်ယဆိကမိၣ်ဒ်န့ၣ်ဒီး ယတဲဖျါမုၢ်ကယသကိးလၢအမၤစၢၤယၤသ့ၣ်တဖၣ်န့ၣ် ယဆက်သွယ်တၢ်ပှၤတကျါဘၣ်, ယ BTh best friend ဒီးအဝဲသ့ၣ်သူၣ်ခုသးခု လူၤဒိၣ်မၤမၤ, အဝဲသ့ၣ်အဖျိထီၣ်ဒံးလံဒီး ဃုကျဲလၢကလဲၤထီၣ်ကၠိလၢကီၢ်ချၢ, မ့မ့ၢ်ယၤ နၤနတဃုဘၣ်ဖဲန့ၣ် နထီၣ်ဘၣ်ကၠိလဲၣ်, ဟါ, ပှၤမံမၠးအိၣ်န့ၣ် ဆီလူၢ်ဒိၣ်ကၣ်လီၤ. ပမ့ၢ်တဲလၢအဖုၣ်န့ၣ် အဝဲန့ၣ် ယစံးဘျုးဘၣ်အခ့ ပသရၣ် Elway မ့ၢ်နီၤ, အခ့ အဝဲအိၣ်လၢ Canada, အဝဲတူၢ်လိတၢ်လၢ KKBC, အဝဲဆှၢလီၤန့ၢ်ယၤ form ဝဲန့ၣ်, ဒီးယထီၣ် M.Div အခါန့ၣ်စ့ၢ်ကီး ယ sponsor တအိၣ်နာ်က့န့ၣ် အတံၤစဲးအီၤမ့ၢ်လၢ Canada န့ၣ် ယပၢ်သကိးဘၣ်နီၤ, သ့ၣ်ညါဘၣ်လၢ အဝဲန့ၣ်ဘၣ်နီၤ, အဝဲတဲနဖိခွါထီၣ်ပသ့လံာ်စီဆှံကၠိဒီး နတတဲယၤဘၣ်ဒီး ဖဲန့ၣ်ခံနံၣ်တနံၣ်န့ၣ် အဝဲအဖိမုၣ် Victoria Min အဝဲဆှၢလီၤန့ၢ်ယၤ တလါအကလီၢ် တနံၣ်အကလီၢ် 10 တနံၣ်အကလီၢ် 10 ဒီး ယထီၣ်ဘၣ်ကၠိ ယဖျိထီၣ်ဘၣ်ဒ်န့ၣ်မ့ၢ်နီၤ, စီၤယအိၣ်ဒီးယတၢ်ဆိၣ်ဂ့ၤသ့ၣ်တဖၣ်ဒ်န့ၣ်, စီၤမ့ၢ်တဲလၢဖုၣ်န့ၣ် အခ့ doctorate ယကလဲၤထီၣ်ကၠိလၢ Philippines တဘျီခီန့ၣ် ပဘၣ်ဖံး TOEFL, TOEFL တဘျီခီန့ၣ် ယသကိးမုၢ်ကသရၣ်မုၣ်လၢအကလဲၤန့ၢ်ယၤတဂၤလီၤ, လူၤဒိၣ် TOEFL အ class န့ၣ်အိၣ်ဒ်အံၤဒ်အံၤ, ယတဲ ယထီၣ်တချုးဘၣ် ယထီၣ်တချုးဘၣ် မနုၤအဃိလဲၣ် ယလဲၤအၢၣ်လီၤလၢယကလဲၤ ယပှၤကၠိဖိဒီး campaign ဆူကစၢၢ်ခိၣ်အဃိန့ၣ် ယကဘၣ်လဲၤလီၤ. အဝဲကလၤပသံယၤ, နဘၣ်ကတဲာ်ကတီၤနသးဝဲအံၤန့ၣ် ယတဲယအဲၣ်လီၤဃာ်လံ. လူၤဒိၣ်နကဖျိဧါ TOEFL န့ၣ် အကါဒိၣ်, ဘၣ်ဆၣ်ယတဲ ယတဖျိနာ်က့န့ၣ် ကစၢ်ယွၤတၢ်ဆိၣ်ဂ့ၤန့ၣ်ကအိၣ်လီၤအသိး ယလဲၤ, ယလဲၤဝံၤဒီး ယဟဲက့ၤတဘျီခီန့ၣ် ယဟးစုံစမ်းက့ၤ TOEFL န့ၣ် တၢ်မနုၤမးတအိၣ်လၢၤဘၣ်. အဘျီယစိတ်ဓာတ်ကျ, ယစိတ်ဓာတ်ကျဘျီန့ၣ် ဖဲန့ၣ် ပသရၣ်ဆိၣ်အ့လၢ တဝဲၢ်ပျံၤအမါန့ၣ် သ့ၣ်ညါလၢယဃုအဃိန့ၣ် တဲဝဲဒၣ် အူလၢ်ဘူးအိၣ်ဒီး ပကလဲၤကွၢ်ဖဲန့ၣ်ဒီး အဝဲန့ၣ်ဘၣ်သ့ၣ်သ့ၣ် အဝဲသိၣ်လိဝဲဒၣ် 3 လါ 3 လါတ course ဘၣ်နီၤ နလဲၤသ့ဒီး စီၤပမံတဲလၢအဖုၣ်န့ၣ် အဝဲအသရၣ်မုၣ်လဲၤဆှၢယၤ, လဲၤဆှၢဘျီခီန့ၣ် တဲဝဲဒၣ် class အဝဲန့ၣ်လၢတၢ်ဆိၣ်ဂ့ၤလီၤ. ကစးထီၣ်လၢအဟါခီအဝဲန့ၣ် 5 နၣ်ရံၣ် အဝဲဃုထၢဝဲဒၣ်အဂၤ 20 န့ၣ် အိၣ်ဒၣ် 19 ဂၤ လိၣ်ဒၣ်တဂၤလီၤ. တၢ်ဆိၣ်ဂ့ၤပိာ်ကနၣ်, ယလဲၤကွၢ်ကၠိဒီး ယအးလီၤလၢ, ဟဲ ယအးလီၤအကျါန့ၣ် လၢညါန့ၣ် ယဆိကမိၣ်လီၤယသးလၢ ယဖျိကၠိလၢ MIT ဘျီခီန့ၣ် ကလီၤဝါကၠိ ကလီၤဝါကၠိန့ၣ် ယပာ်ထီၣ်ထီယသး, ဟါ ယဖဲပသ့ၣ်ကလီၤ, ကလဲၤမ့ၢ်ယၤနလဲၤတိဘျီခီန့ၣ် ပှၤဖျိထီၣ်ကၠိ တီၢ် 16 17 ရှဲမး, ဟဲ အိၣ်ထဲငါးဘာသာ ခြောက်ဘာသာ ဂုဏ်ထူးရှဲ, ဟဲ အကလီၤဝါရှဲဖဲပသ့ၣ်လီၤ. ယမဲာ်ဆှးလီၤက့ၤသး, ပှၤဖိသၣ်ရှဲမ့ၢ်အီၣ်ဒၣ်မနုၤအဃိဖဲပသ့ၣ်တထံၣ်ညါလဲၣ် ယတသ့ၣ်ညါဘၣ်. ယတဲ, အဝဲသ့ၣ် ပမ့ၢ်တဲန့ၣ် တလါတဘျီန့ၣ် ပမၤ test မုၢ်ကယတဲတ့ၢ်လံဒီး TOEFL န့ၣ် 500, 550, 550 န့ၣ်, 500 လီၤ sorry, 500 န့ၣ်, ယမ့ၢ်ဖံးတၢ်ဒီးစဲး test တဘျီန့ၣ် ယမၤန့ၢ်ယၤ 280, 320, တၢ်တခါဒုးတညီမးလၢ မ့ၢ်ကဖျိဧါ. ယတၢ်ဆၢကတီၢ်န့ၣ် ယမၤလိတၢ် 3 လါဝံၤတဘျီခီန့ၣ် ယမ့ၢ်တဲလၢအဖုၣ်န့ၣ် ယကဘၣ်လဲၤ ယကဘၣ်ဖံးလီၤ. ပှၤမ့ၢ်ပှၤယူၢ်ထီၣ်ဆူ မတၤကဖံးတၢ်ဒီးစဲးလဲၣ်တဘျီခီန့ၣ် ပှၤလၢအမၤဂ့ၤတယူၢ်ထီၣ်နီတဂၤဘၣ်. လူၤမးလၢအမဲာ်အမါန့ၣ် 280 တဂၤ ယူၢ်ထီၣ်ဆူ, ယူၢ်ထီၣ်ဆူဘျီန့ၣ် သရၣ်ကွၢ်ယၤဝံၤဒီး သရၣ်န့ၣ်ပှၤကညီလီၤန့ၣ် သရၣ်လုၢ်ဒိၣ် နကလဲၤဖံးမ့ၢ်ဧါ. ယတဲသရၣ်မ့ၢ်, နစ့ကဆူနီၤ. အဝဲအဲၣ်ဒိးလၢမၢယမၤလိအါထီၣ်က့ၤတၢ် နစ့ကဆူဒီး ဘၣ်မနုၤလဲၣ် ဖဲန့ၣ်အခါ ပဘၣ်ဟ့ၣ် dollar ပကဖံး TOEFL အဂီၢ်န့ၣ် ပဘၣ်ဟ့ၣ်ဝဲဒၣ် dollar 180 န့ၣ်. ဒီးဖဲန့ၣ်ဒုး ယတတဲဒုး ယတတဲဆၢတၢ်မနုၤမးဘၣ်. ဘၣ်ဆၣ်လၢယသးပူၤဒုး သရၣ်ဧၢ ယစ့တဆူဘၣ် အိၣ်ဒၣ်ပှၤဟ့ၣ်န့ၢ်ယၤခဲလၢာ်လီၤ. ပှၤဟ့ၣ်န့ၢ်ယၤခဲလၢာ်လီၤ. ယတဲလၢအဖုၣ်န့ၣ် ပမ့ၢ်တဲလၢအဖုၣ်န့ၣ် ယလဲၤဖံးလီၤ. ယလဲၤဖံးတဘျီဃီန့ၣ် ပဘၣ်ဖံး 4 နၣ်ရံၣ်, 4 နၣ်ရံၣ်န့ၣ် 1 နၣ်ရံၣ် မ့ၢ်န့ၣ် နၣ်ရံၣ်ဝဲအဖဲန့ၣ်အပူၤန့ၣ် ပှၤဟ့ၣ်ပှၤ writing skill, writing န့ၣ် အဝဲသ့ၣ်တဒွးလၢအမးပူၤဘၣ်. ဝံၤဒီး listening, grammar, reading, ယဖံးမးဖံးလီၤ. ယဖံးယတနၢ်ပၢၢ်တၢ်မနုၤမးဘၣ်. သရၣ်မၤလီၤပှၤန့ၣ် အဝဲသ့ၣ်ဘၣ်ဆှၢဒၣ် အပၢ်အိၣ်ဝဲဒၣ်လွံၢ်ပၢ်ဘၣ် နဘၣ်ဆဲးကကနနဘၣ်. ယဝဲန့ၣ်အဃိန့ၣ် ကိးထံၣ်လၢအပၢ်ကိးဒၣ် မဲမဲတၢ်ဆဲးလၢမ့ၢ်ယၤ သေချာနီၤ သေချာဘျုး မဖံးစီ အဝဲန့ၣ်ကိးနၤပျုး ဆါလီၤ ခါမၤမၤပျုးဆါလီၤ ဖးဖးမံတနၢ်ပၢၢ်လီၤ ပျုးမၤဆါလီၤ. တၢ်လၢယလဲၤဖံးန့ၣ် ယသ့ၣ်နီၣ်တၢ်တခါလီၤ. တၢ်သံကွၢ်အခါန့ၣ် အဝဲသံကွၢ်ဝဲ astronaut အကျါန့ၣ် တၢ်ဖိဃာ်တၢ်မနုၤတခါလၢအဝဲန့ၣ်တခါန့ၣ် ယကိးရၣ်မနုၤတဘၣ်လၢၤ. ဖံးပသ့ 4 နၣ်ရံၣ်ဝံၤတဘျီန့ၣ် ယတၢ်မူပူၤန့ၣ် ယဖျ့ၣ်တၢ်ဒီစဲးတပဲာ်ပှၤမူနီတဘျီဘၣ်. ဟ့ၣ်တၢ်မိၢ်ဘီပသ့ၣ်ဒီး ဟဲက့ၤထီၣ်တဘျီဃီန့ၣ် ယဘီဘီပသ့ၣ်လီၤ. ယခိၣ်နူာ်ဆါဘၣ်တၢ် ယတဲခိၣ်နူာ်နၢဃုန့ၣ်ကမ့ၢ်ဒၣ်မနုၤလီၤ. 4 နၣ်ရံၣ်အတီၢ်ပူၤဒီး ဖျ့ၣ်ဝံၤဒီး ယဟဲက့ၤဘီၣ်လီၤ. ဘီၣ်ဝံၤဒီး ဖဲန့ၣ်ယခီၣ်လီၤ. တၢ်ဒီစဲးအစဲးန့ၣ် ကတံာ်တာ်ဝဲဒၣ် 3 လါစီၤ ယခီၣ်, ယခီၣ်လၢဝ့ၢ်တကူၣ်ဖဲဘျီန့ၣ် September န့ၣ် ယကဘၣ်လဲၤလီၤ. ယကဘၣ်လဲၤန့ၣ် အိၣ်တ့ၢ်ခံနွံလါဒီး ကၠိန့ၣ် မၢယၤလံ. နအမါစရီတဒုဒ်ဧါ, ဆှၢလီၤယၤ email လံ. နမါစရီတဒုဒ်ဧါ. အိၣ်တ့ၢ်ယၤတနွံလီၤဘျီန့ၣ် ယစိတ်ဓာတ်ကျတယ်. အဘျီယမၤတဘၣ်လၢၤဘၣ်, ယတဲယကက့ၤလီၤကွၢ်, အဘျီန့ၣ် ကက့ၤလီၤဘျီဃီန့ၣ် ဖဲန့ၣ်အခါ internet ကပဘၣ်လဲၤတူၢ်လၢဆိုင်န့ၣ်, ဘျီန့ၣ် ယအိးထီၣ်ယ email ဘျီဃီန့ၣ် ပှၤမၤယၤလၢ congratulation, ဝ့ၢ် ယဖုၣ်ဘၣ်, မ့ၢ်မတၤတဂၤဟဲမၤယၤလၢ congratulation လဲၣ်, ဘျီဃီန့ၣ် ယအိးထီၣ်ဝဲဒၣ် email ဘျီဃီန့ၣ် မုၢ်ကကၠိ, ကၠိလၢပတီၣ်ထီၣ်ဂၤဆဲန့ၣ် အမါစရီန့ၣ် လဲၤတုၤဆူအအိၣ်, ထဲတုၤဆူယအိၣ်လၢညါဝဲန့ၣ် လဲၤတုၤဆူအအိၣ်, လဲၤတုၤဆူအအိၣ်ဘျီဃီန့ၣ် အဝဲတဲဝဲဒၣ် we accept you as our new student. ဟါ, အခီပညီန့ၣ် အဝဲတူၢ်လိာ်, အဝဲသ့ၣ်တူၢ်လိာ်ယၤဒ်သိး ပှၤကၠိဖိတဂၤအတီလံ, တၢ်ဖီလာ်န့ၣ် အဝဲကွဲးဃီၤလၢ your TOEFL score is, န TOEFL အ mark န့ၣ်, သုဆိကမိၣ်လၢယကမၤန့ၢ်ထဲလဲၣ်. ကၠိဃ့ဝဲဒၣ် 500 န့ၣ် ယမၤန့ၢ်ဝဲဒၣ် 510, ဝ့ၢ် ယသးခုပသ့ၣ်လီၤ. 510 န့ၣ် ယမၤဒ်အဃိလီၤ. ယမၤဒ်အဃိလီၤ. ကစၢ်ယွၤဆိၣ်ဂ့ၤယၤဒီး ယလဲၤတုၤဘၣ်ဒ်အံၤလီၤ. ပှၤသးစၢ်ရှဲ ဝံသးစူၤတဘၣ်မၤပိာ်ယခံတဂ့ၤနီၤ. ဝံသးစူၤမၤလၢကဲကဲနီၤ. အဝဲဒၣ်ယတၢ်ဆိၣ်ဂ့ၤဟဲရၤယတၢ်လီၤအဃိန့ၣ် အဝဲန့ၣ်အဃိန့ၣ် ယတဲမး ယတၢ်အိၣ်မူဒီစိန့ၣ် ယဖျ့ၣ်တၢ်ဒီစဲးတလီၤတဲာ်ပူၤနီတဘျီဘၣ်. ဘၣ်ဆၣ်သနာ်က့ စးထီၣ်ဖဲအံၤန့ၣ် ပှၤမ့ၢ်တဲလၢစဲးထီၣ်ကၠိန့ၣ် ယတဲ no လီၤ. ယတအဲၣ်ဒိးဖျ့ၣ်တၢ်ဒီစဲးလၢၤဘၣ်. ယတအဲၣ်ဒိးဖျ့ၣ်တၢ် မ့မ့ၢ်တၢ်လၢပူၤန့ၣ် ယစဲးထီၣ်က့ၤကၠိ ဖဲန့ၣ် doctorate 5 နံၣ်, 5 နံၣ်အတီၢ်ပူၤန့ၣ် ပှၤလၢအဆီၣ်ထွဲယၤဒုး သရၣ်မံကၣ်အိၣ်လၢအမဲရကၤ, ဒီးဖံဖီလ့သီဖံသးပှၢ်လံ တုၤခဲအံၤအဝဲကိးယၤဒံး, ဒီးတံဝံနံၣ် ပကိးလၢအဝဲသ့ၣ်အိၣ်လၢ Canada, ဒီးဖဲန့ၣ်အဝဲသ့ၣ်ဆီၣ်ထွဲယၤ 5 နံၣ်အတီၢ်ပူၤ, ဒီးယထီၣ်ဘၣ်ကၠိ လၢညါအခါန့ၣ် ဆိကမိၣ်လၢပှၤအိၣ်လၢ Canada အမဲရကၤသ့ၣ်တဖၣ်ဆီၣ်ထွဲပှၤကၠိန့ၣ် အခီပညီန့ၣ် အဝဲသ့ၣ်ကျိၣ်စ့အိၣ်အဃိ အနီၢ်နီၢ်ဘၣ်မ့ၢ် ပှၤတကျါပလဲအိၣ်သကိးဘျီန့ၣ် မၤပသ့တၢ်လၢဂီၤခီ, ဟါခီမးဟဲက့ၤ, ပဲာ်ပါပသ့တၢ်, တၢ်ပဲာ်ပါထဲန့ၣ်ညါမးန့ၣ် လၢတၢ်အဲၣ်ဘၣ်တၢ်သးခုကစီၣ်တၢ်မၤအဃိန့ၣ် အဝဲသ့ၣ်ဆီၣ်ထွဲပှၤ, လၢအကျါန့ၣ် ယလဲၤတုၤအမဲရကၤအခါန့ၣ် ယလဲၤကတိၤဘၣ်လၢညါလၢ Canada တဂၤ တုၤခဲအံၤဒုး ယတထံၣ်ဘူးဘၣ်မဲာ်သကိးမဲာ်ဘၣ် ဘၣ်ဆၣ်သနာ်က့ အဝဲဒုးတအိၣ်လၢၤဘၣ်. ယနီၢ်ဘၣ်နီၤ ကဆှီလၢယနီၢ်, ဒီးအဝဲဆဲးယၤ phone ဒီးအတၢ်ကတိၤတဖျၢၣ်လၢ အဆဲးဃာ်တ့ၢ်ဃာ်လၢယသးပူၤန့ၣ်, သရၣ်လုၢ်ဒိၣ်ဒီး ယတဆှၢဘၣ်နၤလၢ လံာ်စီဆှံအဃိန့ၣ် ယပီၢ်ယၢ်လီၤက့ၤယသး, ဟဲယတဲဘၣ်မနုၤအဃိလဲၣ်, တဲဝဲဒၣ်ဖံဖီလ့သီဖံဖဲန့ၣ် ကဘၣ်ဆှၢလီၤန့ၢ်ယၤကၠိလဲၤလၢ Canada အခါန့ၣ် ခီပညီန့ၣ် ဖဲန့ၣ်အခါလၢတတူၢ်ကလာ်အဝဲသ့ၣ်စ့တအိၣ်ဘၣ်, စ့လိၣ်အဃိန့ၣ် လဲၤဃ့တၢ်မၤစၢၤလၢအဝဲအိၣ်, လဲၤဃ့တၢ်မၤစၢၤလၢအဝဲအိၣ်ဒီး ဟ့ၣ်မၤဘူၣ်စ့တပီၢ်ခံပီၢ်မး ယအဲၣ်ဒိးမၤစၢၤ, ယဘၣ်ဆှၢဒီးကၠိလဲၤဆူအဝဲန့ၣ်အိၣ်ဘၣ်, ဖဲန့ၣ်မးအဝဲတဲပျးန့ၣ်နီၤ, အဝဲန့ၣ်အခါန့ၣ် ယညဲလီၤ ယတခွါမုၣ်ဒီး, ယညဲလီၤယတခွါမုၣ်ဒီးတဲဝဲဒၣ်လၢ ဘၣ်ထွဲဒီးတၢ်ဆီၣ်ထွဲလံာ်စီဆှံကၠိဖိအဂ့ၢ်န့ၣ် တဘၣ်ဟဲတဲယၤနီတစဲးတဂ့ၤဒီး, အဝဲတဲဝဲဒၣ်တဘျီခံဘျီသၢဘျီအသိး, လၢခံတဘျီနမ့ၢ်ဟဲတဲယၤလၢဘၣ်ထွဲဒီးတၢ်ဆီၣ်ထွဲလံာ်စီဆှံကၠိဖိအဂ့ၢ်န့ၣ် နၤန့ၣ်ယၤပျးလီၤ, ယတဲလီၤအတဲာ်လီၤ. ဘၣ်မနုၤအဃိလဲၣ်န့ၣ် တဲဝဲဒၣ် တၢ်ဆီၣ်ထွဲပူလံာ်စီဆှံကၠိဖိ တစှၤန့ၣ်အဂၤ 10 ဘၣ်, တဖျိထီၣ်နီတဂၤဘၣ်, တဖျိထီၣ်နီတဂၤဘၣ်ဆို ယခံစားပါက့ၤ. အဝဲန့ၣ်အဃိ ယတဲဘၣ်ယပှၤကၠိဖိရှဲ, တဘျီတခီၣ်ပှၤဆီၣ်ထွဲသုအဃိန့ၣ်, သုအဃိစ့ၢ်ကီး တၢ်ဆိၣ်ဂ့ၤကဲထီၣ်သးသ့အသိးန့ၣ်, သုအဃိစ့ၢ်ကီး တၢ်ဆိၣ်ဂ့ၤကျဲပဲာ်သးသ့. အညါတဂၤန့ၣ် တအဲၣ်ဒိးဆီၣ်ထွဲလံာ်စီဆှံကၠိဖိနီတဂၤလၢၤဘၣ်. ဒီးအဝဲတဲဘၣ်ဒ်လဲၣ်န့ၣ်, ယမ့ၢ်ဆီၣ်ထွဲဘၣ်နၤဒိၣ်ဖိတပိာ်ဖိမး ယသးကမံဒီး, ယတၢ်စံၣ်စိၤတဲစိၤအပူၤန့ၣ် ယထီၣ်ဆီၣ်ထွဲဘၣ်လံာ်စီဆှံကၠိအါမးအကျါန့ၣ် သရၣ်လုၢ်ဒိၣ်ဖျိထီၣ်ဂ့ၤဂ့ၤဘၣ်ဘၣ်န့ၣ်, ယတဟ့ၣ်ဘၣ်နၤအဃိ, ယသးတမုာ်ဘၣ်. ဟါ တၢ်ကတိၤတဖျၢၣ်န့ၣ် ဘၣ်ဆၣ်သနာ်က့ ယလဲၤတုၤဖဲန့ၣ်ဒီး အဝဲဆှၢန့ၢ်ယၤတၢ်မၤဘူၣ်, ဒီးဖဲယဟဲက့ၤကီၢ်ပူၤစ့ၢ်ကီး အဝဲမ့ၢ်ချုးန့ၣ်ဆှၢန့ၢ်ယၤ 51 ပီၢ်ပိာ်မၣ်ဖိ, ဘၣ်ဆၣ်သနာ်က့ အဝဲဒိးန့ၢ် cancer ဒီးအခံဒီးအဝဲတအိၣ်လၢၤဘၣ်. ဘၣ်ဆၣ်သနာ်က့ တၢ်လၢယအဲၣ်ဒိးတဲဖဲန့ၣ် တဘျီတခီၣ်ပတၢ်အိၣ်မူန့ၣ် ကဲထီၣ်တၢ်ဆိၣ်ဂ့ၤသ့အသိးန့ၣ်, ကဲထီၣ်စ့ၢ်ကီး တၢ်လၢအပဲာ်ကွံာ်တၢ်မနုၤကျဲသ့လဲၣ်. တၢ်ဆိၣ်ဂ့ၤအကျဲသ့, ယပှၤကၠိဖိရှဲန့ၣ် ယတဲဝဲတၢ်ဆီၣ်လီၤ. ဘၣ်ဆၣ်သနာ်က့ ဝၤနုာ်လၢအဝဲသ့ၣ်အနၢ်ပူၤဧါ, တနၢ်ပူၤဧါ, အဝဲအဝဲသ့ၣ်အပၢ်လီၤန့ၣ်လီၤ. ယအဲၣ်ဒိးလၢ ပတမ့ၢ်ပှၤသ့ၣ်တဖၣ်, ပသုတမ့ၢ်ပှၤသ့ၣ်တဖၣ်လၢအပဲာ်ကွံာ်တၢ်ဆိၣ်ဂ့ၤအကျဲတဂ့ၤန့ၣ်လီၤ. စီၤပမ့ၢ်တဲလၢအပူၤန့ၣ်, ယထီၣ်ဘၣ်ကၠိ 5 နံၣ်ဒီး ယဖျိထီၣ်ဘၣ်ကၠိဂ့ၤဂ့ၤဘၣ်ဘၣ်. ဒီး အခဲအံၤ ယမ့ၢ်ဖး ယမ့ၢ်ကွၢ်တၢ်ကစီၣ် ပှၤတနီၤတဲဝဲဒၣ် အောင်မြင်ရေး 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 ဘယ်လိုကြိုးစားလုပ်ရမယ် ဘယ်လိုရေးရမယ် ယဲတၢ်အိၣ်မူန့ၣ် ယတမုၢ်လၢ်တၢ်ဖီခိၣ်နီတစဲးဘၣ်. ဒီးယကဘၣ်ကဲကၠိခိၣ်လၢယတၢ်မံမီၢ်ပူၤတအိၣ်ဘၣ်. ယတအဲၣ်ဒိးဆၢထၢၣ်လၢတၢ်မဲာ်ညါဒ်အံၤဘၣ်. ဘၣ်ဆၣ်နာ်က့န့ၣ် ယတဲလီၤ, ယဒိကနၣ်ဘၣ်တစဲးဖိလီၤ. ယမိၢ်, ယဒိကနၣ်ဘၣ်ယမိၢ်အကလုၢ်ဖိတစဲးအဃိန့ၣ် ကစၢ်ယွၤန့ၣ် ထိၣ်လိန့ၢ်ယကျဲဒီး ယကဲထီၣ်ဘၣ်ဒ်အံၤဘၣ်နီၤ. မ့မ့ၢ်တဲလၢပူၤန့ၣ် 2020 န့ၣ် ပှၤပာ်ယၤလၢကၠိခိၣ်, ဒီးဖဲန့ၣ်ယသကိးအသရၣ်ရှဲလီၤ ဆဲးယၤဖိ, လူၤဒိၣ်, COVID ဆဲးကဒီးမး ဘၣ်မနုၤအဃိနအဲၣ်ဒိးကဲထီၣ်ပသ့ၣ်ကၠိခိၣ်လဲၣ်. တၢ်ကတိၤတဖျၢၣ်ဘၣ်ဒိယသး, ယတဲယအဲၣ်ဒိးကဲကၠိခိၣ်ဧါ, တသ့ဘၣ်အဃိ ယကဲထီၣ်ကၠိခိၣ်, အဝဲပသကိးရှဲပကတဲထီၣ်ဒ်လဲၣ်န့ၣ်, ပမ့ၢ်တဲလၢအပူၤန့ၣ် ယကဲထီၣ်ကၠိခိၣ်ဒီးယဘၣ်အၢၣ်လီၤဒီး ဒီးအဝဲသ့ၣ်ကိးယၤလၢ ခေတ်ပျက်ကျောင်းအုပ်, တၢ်ကတိၤတဖျၢၣ်န့ၣ် အဝဲသ့ၣ်တဲဒ်ယၤအဃိန့ၣ် ခေတ်ပျက်မှ ခေတ်ပျက်နီၢ်ကီၢ်လီၤ ထူခေတ်လီၤ, ထူခေတ်လီၤ, ဒ်လဲၣ်ဂ့ၤဒ်လဲၣ်ဂ့ၤ ခေတ်ပျက်ထဲလဲၣ်သနာ်က့န့ၣ် တုၤခဲအံၤ ကစၢ်ယွၤဆှၢဒံးပှၤလီၤ. တုၤခဲအံၤ ပအိၣ်မူဘၣ်ဒံး, ပသိၣ်လိဘၣ်ဒံး, ပလဲၤခီဖျိဘၣ်ဒံး, ဘၣ်ဆၣ်နာ်က့တၢ်လဲၤခီဖျိဒုကီန့ၣ်နီၤ, ဒီးပဃ့ဝံသးစူၤစ့ၢ်ကီး သုကသ့ၣ်နီၣ်ယၤလၢတၢ်ထုကဖၣ်ဘၣ်နီၤ. အခဲအံၤဒု ပအိၣ်ဒီးတၢ်တိာ်လၢ လါ February 2 သီန့ၣ် ပကအိၣ်ဒီးတၢ်ပျၢ်ကၠူ, ပတဲဃာ်လၢပကမၤလၢလၢၢ်ဒိၣ်လီၤ. တၢ်တာ်တၢ်ဒီးပှၤဒုအိၣ်အါမးလီၤ. တနီၤနီၤဒုတဲပှၤ phone အခဲအံၤတၢ်တာ်တၢ်ဒီးယၤအသီတခါန့ၣ် ပအဲၣ်ဒိးလၢသုသ့ၣ်နီၣ်ဘါထုကဖၣ်န့ၣ် ပပှၤကၠိဖိသ့ၣ်တဖၣ်ဒု အဲၣ်ဒိးမၤလိတၢ်လၢမဲာ်သကိးမဲာ်, ပဃုကျဲကဆီထီၣ်ကွၢ်, ပဃုကျဲကဆီထီၣ်ဘၣ်ဆၣ်နာ်က့ ဒုခ့ၣ်ဒုကျဲတဟိဘၣ်, လၢအကျါန့ၣ် ကျဲဖိဟိထီၣ်တဘိ, အဝဲဒုပတတဲဒံးဘၣ်, ပတတဲဒံးဘၣ်အဃိန့ၣ် ပဘၣ်အိၣ်ဖှိၣ်ဒံး, ပဘၣ်သုးကျဲၤတၢ်ဒံးဘၣ်ဆၣ် ကဲထီၣ်တကဲထီၣ်ဒု အိၣ်ဒၣ်လၢကစၢ်ယွၤအစုပူၤလီၤ. အိၣ်ဒၣ်လၢကစၢ်ယွၤအစုပူၤလီၤ, ကစၢ်ယွၤအတၢ်ဆိၣ်ဂ့ၤအပူၤလီၤ. ပကမၤသကိးမဲာ်သကိးမဲာ် ကသ့အီၤဆူအဝဲပတၢ်မုၢ်လၢ်လီၤ. ယွၤအပှၤဂီၢ်မုၢ်ဒု သူၣ်အိၣ်သးအိၣ်တၢ်, ဘၣ်ဆၣ်နာ်က့တၢ်တာ်တၢ်ဒီးဒု အိၣ်အါမးစ့ၢ်ကီးန့ၣ်လီၤ. အဝဲန့ၣ်အဃိန့ၣ် ယကွၢ်ကဒါက့ၤယတၢ်အိၣ်မူဘၣ်နီၤ, ယမ့ၢ်မၤကတၢၢ်က့ၤန့ၣ် လံာ်စီဆှံတဆၢဖိလီၤ. ထါစံးထီၣ်ပတြၢၤအဆၢဖးဒိၣ် 1 အဆၢဖိ 1, ယလဲၤဘၣ်, ယဆၢထၢၣ်ဘၣ်, ဘၣ်ဆၣ်နာ်က့ ယတဆ့ၣ်နီၤဘၣ်ဘၣ်အဃိန့ၣ် ကစၢ်ယွၤမၤလိက့ၤယကျဲ, ဒီးယဘၣ်ဆိၣ်ဂ့ၤဒုးသုးလီၤ. အဝဲန့ၣ်အဃိန့ၣ် တဘျီတခီၣ်ပတဲလၢ တၢ်မၤလိတၢ်မၤလိအကါတဒိၣ်ဘၣ်. အနီၢ်တၢ်မၤလိ တနီၤနီၤတၢ်အိၣ်ဖှိၣ်သရၣ်တနီၤ ပမၤတၢ်မၤလိသနာ်က့န့ၣ် ပပှၤရှဲတဆီတလဲဘၣ်, အဆၢကတီၢ်တဘၣ်ဒံးဘၣ်, သးစီဆှံတထိဘၣ်ဒံးဘၣ်အဃိ, ဘၣ်ဆၣ်နာ်က့မုၢ်ကၢၢ်ယတဲလၢယထီၣ်ပသ့တၢ်မၤလိအါမးအကျါန့ၣ် တၢ်လၢယတူၢ်နီၣ်တခါဒၣ်လဲာ်န့ၣ် ဆီတလဲက့ၤယတၢ်အိၣ်မူ ဒီးဆူညါသ့န့ၣ် အဝဲမ့ၢ်ဝဲဒၣ်တၢ်အိၣ်ဖှိၣ်သ့ၣ်တဖၣ်အတၢ်ဆိၣ်ဂ့ၤလၢကမျၢၢ်သ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်အဃိန့ၣ် ယအဲၣ်ဒိးဟ့ၣ်ဂံၢ်ဘါဘူးဒ့မုၢ်ဘူးဒ့ခွါ ဖိဒိၣ်မုၣ်ဖိဒိၣ်ခွါသ့ၣ်တဖၣ်လီၤ. သုမ့ၢ်အဲၣ်ဒိးဘၣ်ဆိၣ်ဂ့ၤန့ၣ် ကျဲအိၣ်အါမးအကျါစ့ၢ်ကီး မုၢ်ကၢၢ်ကျဲတဘိဘၣ်နီၤ, တၢ်လဲၤ တၢ်ဆၢထၢၣ် သုဟးဆှဲးမံတန့ၢ်သနာ်က့န့ၣ် သုကမ့ၢ်ပှၤသ့ၣ်တဖၣ်လၢအပလီၢ်က့ၤသးလၢတၢ်ဆ့ၣ်နီၤ, သုတဆ့ၣ်နီၤဘၣ်တဂ့ၤဒီး သုကဘၣ်ဆ့ၣ်နီၤလၢယွၤတၢ်ဆိၣ်ဂ့ၤအကျဲန့ၣ် မ့ၢ်တၢ်အုၣ်သးစ့ၢ်ကီးန့ၣ်လီၤ. မ့ၢ်ထီဘၣ်လၢလဲၣ် ဝံသးစူၤလီၤ. မ်ယွၤဆိၣ်ဂ့ၤအကလုၢ်ကထါ ဒီးတၢ်အုၣ်သးဖိတစဲး ဒီးပဝဲကိးဒံးနီၢ်တက့ၢ်. တၢ်ဘျုး. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်ဒိၣ်နီၢ်မးလၢ မုၢ်တဂီၤညါအံၤ အဝဲဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးအဃိန့ၣ်လီၤ. ဒီးခဲအံၤန့ၣ် ပကလဲၤလၢတၢ်ထၢဖှိၣ်အဆၢကတီၢ်လီၤ. ဖဲတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ ကစၢ်သးဘိယွၤ လၢပဖိပလံၤသူၣ်စၢ်သးဘီၣ်သ့ၣ်တဖၣ်အအိၣ်န့ၣ်လီၤ. ဆိန့ၣ် ပကလုၢ်ထီၣ်ဆိပတိၢ်မၤဘူၣ် ကစၢ်သးဘိယွၤဧၢ, တၢ်ဘျုး, တၢ်ဘျုး, တၢ်ဘျုးဒိၣ်နီၢ်မးန့ၣ်လီၤ. ဂ့ၤဒ်လဲၣ် ပတၢ်အိၣ်မူပူၤ တၢ်လၢအိၣ်ဒီးပှၤခဲလၢာ်န့ၣ် မ့ၢ်ဒၣ်ထဲလီၤလၢကစၢ်သးဘိယွၤအတၢ်ဆိၣ်ဂ့ၤလဲလဲလၢပဂီၢ်န့ၣ်လီၤ. ဒီးလၢန့ၢ်ပှၤတၢ်အါမံၤအါမံၤအကျါန့ၣ် အိၣ်စ့ၢ်ကီးဒီးကျိၣ်ဧိၤစ့ဧိၤသ့ၣ်တဖၣ်လၢပကသုဘၣ်စွဲဘၣ်အီၤအိၣ်ဝဲအဃိပၢ်ဧၢ, တၢ်ဘျုးလီၤ. ဒီးဆၢကတီၢ်နၣ်ရံၣ်ခဲအံၤ ပဟဲဃီၤလၢကစၢ်သးဘိယွၤအခီၣ်ထံးမဲာ်ညါအံၤန့ၣ် ပဟဲစိာ်စ့ၢ်ကီးဒီးပတိၢ်မၤဘူၣ်ဖိသ့ၣ်တဖၣ်လီၤ. ပၢ်ဧၢ, ဝံသးစူၤလီၤ, တူၢ်လိာ်ဘၣ်ပတိၢ်မၤဘူၣ်ဖိသ့ၣ်တဖၣ်အံၤ, ဒီးသုဘၣ်ဒံးအီၤလၢကစၢ်သးဘိယွၤတၢ်ဖံးတၢ်မၤပူၤန့ၣ်တက့ၢ်. ဒီးဒ်န့ၣ်အသိးလီၤ, ဆိၣ်ဂ့ၤဘၣ်စ့ၢ်ကီး ကစၢ်ဖိမုၣ်ဖိခွါ လၢဟ့ၣ်မၤမုာ်မၤတီၢ်တၢ်ကိးဒံနီၢ်ဂၤဒဲး, ကဘၣ်ဘျုးဘၣ်ဆိၣ်ဂ့ၤလၢကစၢ်သးဘိယွၤအအိၣ်ထူထူတီတီဒိၣ်န့ၢ်အါန့ၢ်အလီၢ်, ဒီးမ့ၢ်သ့ၣ်တၢ်အိၣ်မူခါဆူညါစ့ၢ်ကီး ကမ့ၢ်ဒၣ်ဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢ ဒိးဟ့ၣ်အၢၣ်လီၤနီၢ်ခိနီၢ်သးလၢာ်လၢာ်ဆ့ဆ့လၢကစၢ်သးဘိယွၤအစုပူၤအီၤဆိၣ်ဂ့ၤဘၣ်န့ၣ်တက့ၢ်. ဒီးပၢ်ဧၢ, ပစံးဘျုးနၤဒိၣ်နီၢ်မးန့ၣ်လီၤ. ကစၢ်ဖိမုၣ်ဖိခွါလၢအိၣ်ဝဲဒၣ်လၢတၢ်လီၢ်အါပူၤအါတီၤအါသနၢၣ်န့ၣ်လီၤ. အမ့ၢ်သ့အဲၣ်နၤတကးဘၣ် အဲၣ်နသးခုကစီၣ်တၢ်ဖံးတၢ်မၤ ဒီးတၢ်သ့လၢအိၣ်ဒီးဝဲမ့ၢ်သ့ၣ်တဖၣ်န့ၣ် ယူာ်ဃီၤဝဲဆူတၢ်ဟ့ၣ်သ့ၣ်တဖၣ်န့ၣ် အကလုာ်ကလုာ်အမျိုးမျိုးန့ၣ်လီၤ. ပတသ့ၣ်ညါမ့ၢ်သ့ၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ် ပအၢၣ်လီၤစ့ၢ်ကီးန့ၣ်လီၤ. သနာ်က့ကစၢ်ဖိမုၣ်ဖိခွါသ့ၣ်တဖၣ်အံၤန့ၣ် တအိၣ်တဒၢလၢကစၢ်သးဘိယွၤအခီၣ်ထံးမဲာ်ညါနီတဂၤဘၣ်. ဆိၣ်ဂ့ၤဘၣ်မ့ၢ်သ့ၣ်အတၢ်အိၣ်မူထူထူတီတီကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်က့ၤပတၢ်အိၣ်မူပူၤ, ဆိၣ်ဂ့ၤဘၣ်က့ၤပဝဲကိးဒံနီၢ်ဂၤဒဲး, လၢပခိၣ်သးဘိယ့ၣ်ၡူးခရံာ်ပဃ့နၤ ပစံးဘျုးနၤ, ဒီးပလုၢ်ထီၣ်ပတၢ်အိၣ်မူပူၤဆူနအိၣ်လီၤပၢ်ဧၢ, အၤမ့ၣ်. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ဖိပလံၤသူၣ်စၢ်သးဘီၣ်သ့ၣ်တဖၣ်ကိးဒံနီၢ်ဂၤဒဲး, ဒီးသးဝံၣ်စံးထီၣ်ပတြၢၤမၤလၤကပီၤကစၢ်သးဘိယွၤအဃိန့ၣ်လီၤ. ဒီးပစံးဘျုးစံးဖှိၣ်ဘၣ်စ့ၢ်ကီး ပသရၣ်သရၣ်မုၣ်သ့ၣ်တဖၣ်လၢထူၣ်စုနဲၣ်ကျဲဖိပလံၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးမုၢ်တဂီၤညါအံၤန့ၣ်လီၤ. ဒီးပဘါယွၤလၢကစၢ်သးဘိယွၤတၢ်လုၢ်ဟံၣ်ပူၤဝံၤဒီး ပအိၣ်စ့ၢ်ကီးဒီးဟံၣ်တၢ်ဘါ လၢပပုၢ်ဒ့မုၣ် ဖျါဃံလၤဒီးဟံၣ်ဖိဃီဖိဒူၣ်ဖိထၢဖိဟံၣ်န့ၣ်လီၤ. အဝဲစ့ၢ်ကီးန့ၣ် ကွဲမုာ်ဘၣ်ဝဲဒၣ်ပဝဲယွၤအပှၤဂီၢ်မုၢ် ယွၤပှၤစီဆှံကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးလၢအသိးအကျါန့ၣ် ကွဲမုာ်စ့ၢ်ကီးဒီးဖိလံၤ လၢအဒ့တၢ်အူတၢ်သ့ၣ်တဖၣ်မ့ၢ်ဂ့ၤ, ဒီးဖိလံၤသူၣ်စၢ်သးဘီၣ်သ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. အဃိဝံသးစူၤ ပကလဲၤဘၣ်အီၤဃုာ်ပဖီစ့ၢ်ကီးန့ၣ်တက့ၢ်. ဒီးလၢပဟံၣ်တၢ်ဘါတဘျီညါအံၤန့ၣ် ပှၤလၢကဟ့ၣ်ခီဟ့ၣ်နီၤပှၤလၢကစၢ်သးဘိယွၤအကလုၢ်ကထါန့ၣ် မ့ၢ်ဝဲဒၣ် ပသရၣ်ဒိၣ်ခိၣ်ဖးစ့လီၤ. ဒီးဒ်န့ၣ်အသိးလီၤ တၢ်ထုကဖၣ်အဂ့ၢ်ဒုန့ၣ် မုၢ်တဂီၤညါအံၤ ပှၤလၢကဆှၢပှၤလၢတၢ်ထုကဖၣ်ဒုန့ၣ် မ့ၢ်ဝဲဒၣ်ပသရၣ်မုၣ်ဖီကဘိၣ်လီၤ. ပသရၣ်မုၣ်ဖီကဘိၣ်ဒုန့ၣ် အဝဲသ့ၣ်ညါဝဲဒၣ်တၢ်ထုကဖၣ်အဂ့ၢ်စ့ၢ်ကီးန့ၣ်လီၤ. ဒီးပကသ့ၣ်နီၣ်ဘၣ်စ့ၢ်ကီးပခိၣ်ပနၢ် ပသရၣ်ဒိၣ်မ့ၢ်ဂ့ၤ, ပသရၣ်ဟ့ၣ်သါမ့ၢ်ဂ့ၤ, ပညါတိမ့ၢ်ဂ့ၤ, လၢတၢ်လဲၤတၢ်က့ၤအပူၤန့ၣ် ကစၢ်ယွၤကအိၣ်ဒီးအဝဲမ့ၢ်သ့ၣ် ကလဲၤတၢ်ဒီးအဝဲမ့ၢ်သ့ၣ်န့ၣ် ပလိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒီးပစံးဘျုးစံးဖှိၣ်ဘၣ်က့ၤ ကစၢ်သးဘိယွၤဒိၣ်နီၢ်မးန့ၣ်လီၤ. လၢဘျုးတၢ်ဆိၣ်ဂ့ၤထူးတီၤလၢပဝဲဖိလံၤသ့ၣ်တဖၣ်အဃိဒီး ပအိၣ်ဘၣ်လၢအဂၢၢ်ပူၤတၢ်သဘျ့, ပနၢ်ဟူဘၣ်အကလုၢ်ကထါ တၢ်မ့ၢ်တၢ်တီစီဆှံသ့ၣ်တဖၣ်, ဒီးမုၢ်တဂီၤညါအံၤစ့ၢ်ကီးန့ၣ် ယနာ်သပှၢ်ပှၢ်လၢ ပကဒိးန့ၢ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တၢ်မၤလိဂ့ၤကတၢၢ်လီၤနီၤ. ဒီးဒ်န့ၣ်အသိး ပစံးဘျုးဆိစ့ၢ် ပစံးဘျုးဘၣ်စ့ၢ်ကီး မုၢ်တဂီၤညါအံၤ ပသရၣ်လၢအဝဲဟ့ၣ်ခီဟ့ၣ်နီၤပှၤလၢတၢ်လဲၤခီဖျိတၢ်အုၣ်သးမ့ၢ်ဂ့ၤ, ဒီးဒ်န့ၣ်အသိးပသရၣ်မုၣ်လၢကကၢၢ်လၢကဆှၢပှၤလၢတၢ်ထုကဖၣ်မ့ၢ်ဂ့ၤ, ဒီးဒ်န့ၣ်အသိး ကကၢၢ်ပသရၣ်ဒိၣ်လၢကဟ့ၣ်ပှၤလၢတၢ်ဆိၣ်ဂ့ၤမ့ၢ်ဂ့ၤ, ပစံးဘျုးဘၣ်အီၤမ့ၢ်သ့ၣ်ကိးဒံနီၢ်ဂၤဒဲး, ဒိၣ်န့ၢ်အါန့ၣ်လီၤ. စံးဘျုးစံးဖှိၣ်ဘၣ်က့ၤ ယွၤအပှၤဂီၢ်မုၢ် ယွၤအပှၤစီဆှံကိးဒံနီၢ်ဂၤဒဲးလီၤ. သုမ့ၢ်မၤကစၢ်အဖိမုၣ်ဖိခွါ လၢမုၢ်လၢ်တၢ်လၢကစၢ်သးဘိယွၤအအိၣ်အသိး ကစၢ်သးဘိယွၤကမၤလၢပှဲၤန့ၢ်သုတၢ်မုၢ်လၢ်သုတၢ်တိာ်, ဒီးကစၢ်သးဘိယွၤအဘျုးတၢ်ဆိၣ်ဂ့ၤထူးတီၤအါန့ၣ် ကလီၤဘၣ်လၢသုလိၤန့ၣ် မ့ၢ်တၢ်ဆၢဂ့ၤဆၢဝါလၢသးဒီဖျၢၣ်ညါန့ၣ်လီၤ. ဒီးခဲအံၤန့ၣ် ပကသးဝံၣ်တၢ်ထုကဖၣ်ထဲတဆၢ မ့ၢ်ဝံၤပသရၣ်မုၣ်ဖီကဘိၣ် ကဆှၢပှၤလၢတၢ်ထုကဖၣ်, ပကဆီၣ်ထွဲက့ၤလၢဒိကနၣ်စးအိၣ်, မ့ၢ်ဝံၤဒီးပသရၣ်ဒိၣ်ခိၣ်ဖးစ့ အဝဲကဟ့ၣ်က့ၤပှၤလၢတၢ်ဆိၣ်ဂ့ၤလီၤ. တၢ်ထုကဖၣ်အဆၢကတီၢ် တပၢ်ကွံာ်ယၤလၢဟီၣ်ခိၣ်လီၤ. နတီလီၤယၤလၢယွၤမဲာ်ညါ မၤပျၢ် ယဲယသးလီၤတၢ်, တၢ်ကီတၢ်ခဲ မ့ၢ်မၤယၤနီၢ် ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အ့ၣ်လိာ် တၢ်ထုကဖၣ်အဆၢကတီၢ်. လၢတၢ်သးတဖျၢၣ်ဃီပူၤ ပကဃ့ဘါထုကဖၣ်သကိး. လၢပှဲၤဒီးတၢ်အဲၣ်တၢ်သးကညီၤ သ့တၢ်လၢပၢ်လီၤမူခိၣ်ဧၢ, လၢသးဒီဖျၢၣ်ပစံးဘျုးက့ၤနၤဒိၣ်မးန့ၣ်လီၤ. နအဲၣ်ပှၤ နဆိၣ်ဂ့ၤပှၤ, နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်, 2025 အတၢ်အိၣ်မူ ပလဲၤခီဖျိဘၣ်တသီဘၣ်တသီ, ပှဲၤဒီးနဘျုးနဖှိၣ်နတၢ်ဆိၣ်ဂ့ၤအဃိသတးဒီး လၢသးဒီဖျၢၣ်ပစံးဘျုးနၤဒိၣ်မးန့ၣ်လီၤ. အဘူးကတၢၢ်တနံၤညါအံၤလီၤ. ဒ်မ့ၢ်ဝဲဒၣ်နမုၢ်နံၤခီၣ်ထံးစီဆှံတနံၤအသိး, ပဝဲလၢမ့ၢ်နဖိသ့ၣ်တဖၣ် လၢတၢ်သးတဖျၢၣ်ဃီ ပဟဲပာ်ဖှိၣ်ထီၣ်သကိးပသးလၢနတၢ်လုၢ်စီဆှံပူၤ, ပဝဲတနီၤကအိၣ်လၢဆဲးကျိးန့ၢ်တီၤလၢတၢ်ဘူၣ်သကိးဘါသကိးအဂီၢ်န့ၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤပှၤ, ပမ့ၢ်တမ့ၢ်တၢ်နီတမံၤဘၣ်ဆၣ်သနာ်က့ဒီး ခီဖျိလၢနတၢ်အဲၣ်နတၢ်သးကညီၤသ့ၣ်တဖၣ်အဃိ, ပကမ့ၢ်ပှၤသ့ၣ်တဖၣ်လၢအိၣ်ဆူၣ်အိၣ်ချ့ လၢနီၢ်ခိဒီးလၢသူၣ်လၢသးကသ့န့ၢ်မၤစၢၤဘၣ်စ့ၢ်ကီးန့ၣ်တက့ၢ်. အဒိၣ်ကတၢၢ်လီၤ. ပစံးဘျုးနၤဒိၣ်မးလၢမုၢ်ဂီၤဒီကတီၢ်နၣ်ရံၣ်ခဲအံၤ, နဟ့ၣ်ပှၤပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢကမၤသကိးတၢ်လၢတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. အဃိသတးဒီးပၢ်ယွၤဧၢ, ဝံသးစူၤ နီၢ်ကစၢ်ဒၣ်ယဲန့ၢ်ဘၣ်တၢ်ခွဲးတၢ်ယာ်လၢကဘၣ်ဃ့သကွံာ်ကညးနၤတၢ် ဒီးယကဘၣ်ကဲထီၣ်ခၢၣ်စးအသိး ပျၢ်ဘၣ်ယတၢ်ဂံၢ်စၢ်လၢယမၤကမၣ်ဘၣ်နၤ ပှၤလၢယခိၣ်ဃၢၤသ့ၣ်တဖၣ်မ့ၢ်အိၣ် ဝံသးစူၤပျၢ်ကလီဘၣ်န့ၣ်စ့ၢ်ကီးယၤန့ၣ်တက့ၢ်. ဆိၣ်ဂ့ၤက့ၤမုၢ်ဂီၤဒီးကတီၢ်နၣ်ရံၣ်ခဲအံၤ ပဒဲဒံးနီၢ်ကစၢ်ဒၣ်ဝဲ လၢတၢ်လဲၤခီဖျိတၢ်အုၣ်သး တမ့ၢ်တၢ်လၢအဘီၣ်ညီဝဲဘၣ်. ကဘၣ်လဲၤခီဖျိကွၢ်ဆၢၣ်မဲာ်ဖဲလၢသးစၢ်ကတီၢ် တၢ်လဲၤခီဖျိသ့ၣ်တဖၣ်အံၤ ပမ့ၢ်က့ၤကနၣ်က့ၤအီၤလၢ အဝဲအဂီၢ်ဒ်ကမ့ၢ်တၢ်မၤလိဒီးလၢပဝဲအဂီၢ်စ့ၢ်ကီးမ့ၢ်စ့ၢ်ကီးတၢ်မၤလိအဒိၣ်ကတၢၢ်တမံၤ လၢပကဘၣ်ဟံးန့ၢ်အီၤအဃိသတးဒီးတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ပဒဲဒံး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အဒိၣ်ကတၢၢ်လၢတၢ်သးခုကစီၣ်တၢ်ဖံးတၢ်မၤအပူၤစ့ၢ်ကီး အိၣ်ဒီးတၢ်လဲၤခီဖျိတၢ်ကွၢ်ဆၢၣ်မဲာ်သ့ၣ်တဖၣ် အါမးစ့ၢ်ကီးန့ၣ်လီၤ. အဒိၣ်ကတၢၢ်လၢတၢ်ဘၣ်ထွဲဟံၣ်ဖိဃီဖိ မၤမ့ၢ်နီၢ်ကစၢ်ဒၣ်ဝဲ လၢတၢ်သးခုကစီၣ်တၢ်ဖံးတၢ်မၤဘၣ်ထွဲဒီးဖိဒံဖိသၣ်သ့ၣ်တဖၣ်အပူၤ ပၢ်ယွၤကဆိၣ်ဂ့ၤဒံးအီၤ ဒိးန့ၢ်ဘၣ်နီၢ်ခိတၢ်ဂံၢ်စၢ်ဘါစၢ်ဘၣ်ဆၣ်သနာ်က့ဒီး ကစၢ်သးဘိယွၤကထိအီၤကမၤဘျါဒံးအီၤကသ့န့ၣ် မၤစၢၤဘၣ်စ့ၢ်ကီးန့ၣ်တက့ၢ်. ပဒဲဒံးနီၢ်ကစၢ်ဒၣ်ဝဲတၢ်ဘၣ်ထွဲလၢပမိၢ်လံာ်စီဆှံကၠိ အဝဲသ့ၣ်တဖၣ် ပကၠိသရၣ်သရၣ်မုၣ်သ့ၣ်တဖၣ်အိၣ်စ့ၢ်ကီးဒီးတၢ်တိာ်တၢ်ရဲၣ်တၢ်ကျဲၤသ့ၣ်တဖၣ်စ့ၢ်ကီးန့ၣ်လီၤ. လါ February 2 သီ ဒ်အိၣ်ဒီးတၢ်တိာ် လၢကမၤတၢ်ပျၢ်ကၠိတၢ်ရဲၣ်တၢ်ကျဲၤအသိး ကစၢ်သးဘိယွၤဧၢ, တၢ်ရဲၣ်တၢ်ကျဲၤတဘျီညါအံၤဒုး ပှၤတမၤဒံးအီၤဘၣ်အဃိသတးဒီးတချုးလၢပမၤဒံးဘၣ်ဒီး ပဒိးအါလီၤပၢလီၤတၢ်ခဲလၢာ်လၢနစုပူၤ လၢနကအိၣ်ဒီးပတၢ်ရဲၣ်တၢ်ကျဲၤတဘျီညါအံၤ ကၠိဖိမုၣ်ခွါလၢလီၢ်ဘူးလီၢ်ယံၤလၢကဘၣ်လဲၤထီၣ်ခဲလၢာ်စ့ၢ်ကီး အိၣ်ဃိထီၣ်န့ၣ်တၢ်ဆိၣ်ဂ့ၤကျဲလၢအဂီၢ်အဒိၣ်ကတၢၢ် မုၢ်တမုၢ်ညါအံၤ ကဝံၤဝဲဃံဃံလၤလၤလၢယွၤဒီးပှၤကညီအမဲာ်ညါကသ့န့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. ပၢ်ယွၤကဆိၣ်ဂ့ၤဘၣ်စ့ၢ်ကီးဒံး ပမိၢ်တၢ်အိၣ်ဖှိၣ်တဖုညါအံၤန့ၣ်လီၤ. ပကွၢ်ကဒါက့ၤအိၣ်သူၣ်လီၤသးအိၣ်လၢအနံၣ်အဆံလံ ဘၣ်ဆၣ်သနာ်က့ဒီး ကစၢ်သးဘိယွၤဆိၣ်ဂ့ၤဒံးပမိၢ်တၢ်အိၣ်ဖှိၣ်တဖုညါအံၤ လဲၤခီဖျိကွၢ်ဆၢၣ်မဲာ်တၢ်ကလုာ်ကလုာ်ဘၣ်ဆၣ်သနာ်က့ဒီး တတုၤဒံးလၢတၢ်ဟးဂူာ်ဟးဂီၤဘၣ်မ့မ့ၢ်တခီ လၢအဝဲသ့ၣ်တဖၣ် အတၢ်ကျဲးစၢးဒ်န့ၣ်အသိး ယွၤအတၢ်ဆိၣ်ဂ့ၤအဃိသတးဒီး အိၣ်ဆၢထၢၣ်ဂၢၢ်ကျၢၤဘၣ်ဒံးဝဲတုၤလၢမုၢ်မဆါတနံၤညါအံၤ အဃိဒီးတၢ်ဘျုးလီၤ. ပၢ်ယွၤဧၢ, ဆိၣ်ဂ့ၤက့ၤပပၢ်သရၣ်နီၢ်ကစၢ်ဒၣ်ဝဲ လၢတၢ်ဟ့ၣ်လီၤသးလၢပတၢ်အိၣ်ဖှိၣ်တဖုညါအံၤအဂီၢ်, အဝဲနီၢ်ကစၢ်ဒၣ်ဝဲလၢတၢ်သးခုကစီၣ်တၢ်ဖံးတၢ်မၤအပူၤဆၢကတီၢ်ခဲအံၤ တအိၣ်လၢပသိးပကျါဘၣ်, လၢတၢ်သးခုကစီၣ်အတၢ်လဲၤအပူၤ ပၢ်ယွၤကဆိၣ်ဂ့ၤဒံးအီၤ, အိၣ်ဒီးတံၤသကိးတနီၤ ဒ်အဝဲသ့ၣ်တဖၣ်လဲၤဘၣ်ဝဲဂ့ၤဂ့ၤဘၣ်ဘၣ်အသိး ကစၢ်သးဘိယွၤဧၢ, တုၤမ့ၢ်ပာ်လီၤအသးလၢကဟဲက့ၤဒီး ကဟဲက့ၤဘၣ်ဝဲဂ့ၤဂ့ၤဘၣ်ကသ့န့ၣ် မၤစၢၤဘၣ်န့ၣ်တက့ၢ်. ပအိၣ်ဒီးပခိၣ်ပနၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အါမး လၢမၤသကိးတၢ်လၢပမိၢ်တၢ်အိၣ်ဖှိၣ်တဖုညါအံၤ အတၢ်ဒိၣ်ထီၣ်ထီထီၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒံး တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤ တၢ်အိၣ်ဖှိၣ်ကမံးတံာ်ဒ်န့ၣ်အသိး, တၢ်အိၣ်ဖှိၣ်ပှၤမၤသကိးတၢ်ဒ်မ့ၢ်တၢ်အိၣ်ဖှိၣ်သဲးထီ တၢ်အိၣ်ဖှိၣ်နဲၣ်ရွဲၣ်ဒ်န့ၣ်အသိး, ပအိၣ်စ့ၢ်ကီးဒီးဝဲၤကျိၤတကျိၤ ဘၣ်တကျိၤခိၣ်နၢ်သ့ၣ်တဖၣ် လၢတၢ်မၤသကိးတၢ်လၢ ခရံာ်ဘီမုၢ်တၢ်ဒိၣ်ထီၣ်လဲၤထီၣ်အပူၤစ့ၢ်ကီး ကစၢ်သးဘိယွၤဧၢ, လၢတၢ်မၤသကိးတၢ်အပူၤ ကအိၣ်ဒီးတၢ်အဲၣ်တၢ်ဒိကနၣ်လိာ်သး အဒိၣ်ကတၢၢ် ကအိၣ်ဒီးတၢ်နၢ်ပၢၢ်လိာ်သးကသ့အဂီၢ်န့ၣ် ဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. မၤစၢၤဘၣ်စ့ၢ်ကီးဒံးပသရၣ်ဟံးသါလီၤ. ဆၢကတီၢ်ခဲအံၤစ့ၢ်ကီးတအိၣ်လၢပသိးပကျါဘၣ်, ဒ်ပကရူၢ်အိၣ်စ့ၢ်ကီးဒီးတၢ်ကွၢ်ကဒါက့ၤဒီးနံၣ်အဆံ Jubilee အသိး အဝဲနီၢ်ကစၢ်ဒၣ်ဝဲ လၢတၢ်အိၣ်ဖှိၣ်ခၢၣ်စးဒီးလဲၤဝဲဒီးလဲၤတုၤဘၣ်လံဝဲဂ့ၤဂ့ၤဘၣ်ဘၣ် အဃိသတးဒီးပၢ်ယွၤဧၢ, တုၤမ့ၢ်လၢကဟဲက့ၤဒီးဆှၢဘၣ်ဒံးအီၤန့ၣ်တက့ၢ်. ဒ်န့ၣ်အသိးကစၢ်သးဘိယွၤကဆိၣ်ဂ့ၤဘၣ်ဒံးပတၢ်အိၣ်ဖှိၣ်တဖုညါအံၤ အိၣ်စ့ၢ်ကီးဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်သ့ၣ်တဖၣ် တနီၤလၢထံဂုၤကီၢ်ဂၤ, တနီၤလၢထံလီၢ်ကီၢ်ပူၤ, တနီၤလၢကစၢၢ်ခံကလိလိ ကအိၣ်ဝဲဒၣ်အါဒံအါမး, ဒီးဒ်န့ၣ်အသိးကအိၣ်ဒၣ်အါပူၤအါတီၤလီၤ. ကစၢ်သးဘိယွၤကဆိၣ်ဂ့ၤဘၣ်က့ၤတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒံနီၢ်ဂၤဒဲးန့ၣ်တက့ၢ်. အဝဲသ့ၣ်တဖၣ်စ့ၢ်ကီး အိၣ်စ့ၢ်ကီးဒီးတၢ်ဖံးအီၣ်မၤအီၣ်သ့ၣ်တဖၣ် ခိၣ်သ့ၣ်ဒုတမ့ၢ်တၢ်လၢအဒ်သိးလိာ်သးဘၣ်. တနီၤကမ့ၢ်ပှၤသ့ၣ်တဖၣ်လၢမၤတၢ်လၢကသံၣ်ကစီတၢ်ဖံးတၢ်မၤ, တနီၤကမ့ၢ်ပှၤသ့ၣ်တဖၣ်လၢမၤတၢ်လၢ company, ဒီးဒ်န့ၣ်အသိးတနီၤကမ့ၢ်ပှၤမၤတၢ်လၢဆီၣ်ကရၢၢ်တၢ်ဖံးတၢ်မၤ, တဂၤလၢအလီၢ်ကျဲသနၢၣ်ဒၣ်ဝဲ ပၢ်ယွၤကဆိၣ်ဂ့ၤအီၤကိးဒံနီၢ်ဂၤဒဲး ဆူထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်အံၤ ကမ့ၢ်ပှၤသ့ၣ်တဖၣ် လၢဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤလၢကစၢ်သးဘိယွၤအအိၣ်တမံၤဃီကသ့န့ၣ် ဆိၣ်ဂ့ၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒံးပှၤဘၣ်ဆူးဘၣ်ဆါ မုၣ်ကမဲဖိဃဲ ပှၤအီၣ်တကူအီတလၢ ပှၤဘၣ်မူဘၣ်မၤ ပှၤလၢဃိာ်ပူၤတြၤပူၤ, ပၢ်ယွၤဧၢ, ဆိၣ်ဂ့ၤဘၣ်ဒံးပှၤလၢအလိၣ်ဘၣ်နတၢ်မၤစၢၤကိးဒံနီၢ်ဂၤဒဲးန့ၣ်တက့ၢ်. အဒိၣ်ကတၢၢ်တနံၤညါအံၤ ပသးအိၣ်သ့ၣ်နီၣ်ဆၢဆၢဘၣ်စ့ၢ်ကီးဒံး ပဒီပုၢ်ဒီဝဲၢ်လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် ကအိၣ်ဝဲဒၣ်အါဒံအါမးန့ၣ်လီၤ. လၢကျါပသ့ၣ်ညါဘၣ်လၢပဖံမ့ၢ်ယဲၢ်နီၢ်ကစၢ်ဒၣ်ဝဲ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ, ပသ့ၣ်ညါလၢဖံနီၢ်ကစၢ်ဒၣ်ဝဲမ့ၢ်တ့ၢ်လံပှၤလုၢ်ဒိၣ်ပှ့ၤဒိၣ် လၢပဝဲဖိလံၤသ့ၣ်တဖၣ်အဂီၢ် အဒိၣ်ကတၢၢ်လၢပမိၢ်တၢ်အိၣ်ဖှိၣ်တဖုညါအံၤအဂီၢ်အဃိသတးဒီးပၢ်ယွၤဧၢ, ဆိၣ်ဂ့ၤဘၣ်ဒံးအီၤန့ၣ်တက့ၢ်. အဒိၣ်ကတၢၢ်ဆိၣ်ဂ့ၤဘၣ်စ့ၢ်ကီးဒံးပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤကိးဒံနီၢ်ဂၤဒဲးမ့ၢ်ဂ့ၤ, နံၣ်သးခုတၢ်စံးဘျုးကိးဒံနီၢ်ဂၤဒဲးအဝဲသ့ၣ်တဖၣ် ခီဖျိလၢတၢ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဆၢအလီၢ်ဒ်အံၤအသိးဒီး ကမ့ၢ်ပှၤသ့ၣ်တဖၣ်လၢသ့ဂံၢ်ထီၣ်က့ၤ တၢ်ဘျုးတၢ်ဖှိၣ်လၢကစၢ်သးဘိယွၤမၤဂ့ၤမၤစၢၤဘၣ်ကသ့န့ၣ် ဝံသးစူၤဆိၣ်ဂ့ၤဒီးမၤစၢၤဘၣ်န့ၣ်တက့ၢ်. အဒိၣ်ကတၢၢ် ကစၢ်သးဘိယွၤကဆိၣ်ဂ့ၤဘၣ်စ့ၢ်ကီးဒံးကတီၢ်ဒီးနၣ်ရံၣ်ခဲအံၤ ပဝဲယွၤပှၤဂီၢ်မုၢ်လၢပတၢ်ပာ်ဖှိၣ်ထီၣ်ပသး တနီၤပအိၣ်လၢတၢ်လုၢ်စီဆှံပူၤ တနီၤပအိၣ်လၢ ထံဂုၤကီၢ်ဂၤထံချၢကီၢ်ချၢကအိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်ယွၤကဆိၣ်ဂ့ၤပှၤတဂၤလၢပလီၢ်ပကျဲပသနၢၣ်ဒၣ်ပဝဲန့ၣ်တက့ၢ်. ပမ့ၢ်အိၣ်လၢတၢ်လီၢ်ဂၤပူၤဂၤတီၤဘၣ်ဆၣ်သနာ်က့ဒီး ယွၤလၢပဘါထီၣ်အီၤမ့ၢ်ဒၣ်ယွၤထဲတဂၤအဃိသတးဒီး ကစၢ်သးဘိယွၤကဒိကနၣ်ဒီးမၤလၢမၤပှဲၤန့ၢ်က့ၤပတၢ်ထုကဖၣ်အသိးန့ၣ်တက့ၢ်. ဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးတက့ၢ်လၢ ခရံာ်မံၤပဃ့နၤလီၤပၢ်လၢမူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ပကစၢ်အတၢ်အဲၣ်ဒိၣ်, သးမုၢ်စီဆှံအတၢ်ပၢတၢ်ဆှၢ အတၢ်ရ့လိာ်မုာ်လိာ် အတၢ်ဆိၣ်ဂ့ၤဆိၣ်ဝါ ယွၤသၢဂၤတဂၤဃီ အတၢ်ပၢတၢ်ဆှၢ အတၢ်အံးတၢ်ကွၢ် ကလီၤဘၣ်လၢနံၣ်သီလါသီ ပဝဲသ့ၣ်တဖၣ်ကိးနီၢ်ဂၤဒဲးအလိၤ, တုၤဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်. အၤမ့ၣ်, အၤမ့ၣ်, အၤမ့ၣ်. ပကသး Happy New Year, Happy New Year to you, Happy New Year to you, Happy New Year to you all, Happy New Year to you. May God bless you. May God bless you always. May God bless you always. May God bless you forever. May God bless you always. Happy New Year to you all. Same to you. God bless you all.